ယကဒိးန့ၢ်တ့ၢ်လီၤဟူနီၤ နဟါ အဝဲသ့ၣ်န့ၣ် အဝဲဒၣ် တယုၢ်လၢခွါလီၤ ထံချီမ့ၢ် တယုၢ်လၢခွါလီၤ တဝံၤလၢဘၣ်ဒီး တဟဲက့ၤလၢအဝဲသ့ၣ်က့